ကဲ, အီနံၤဟါလၢအဂ့ၤကိးဂၤဒဲး, အိၣ်ဒီးတၢ်ကၢၣ်ထီၣ်သးတဂီၤညါ, တနံၤညါ, ပှၤမၤလီၤကဒီး တၢ်တဲဖိတယုၢ်ကဒီး, ဟဲဒိကနၣ်ဘၣ်သကိးနီၤ. ကဲ, ယတၢ်တဲဖိအခိၣ်တီန့ၣ်နီၤ မ့ၢ်ဝဲဒၣ် ဖိသၣ်တဲန့ၣ်, ဖိသၣ်တဲန့ၣ် တကနၣ်ဘၣ်နီၤ. အဃိန့ၣ် တၢ်တဲတယုၢ်ပကစးထီၣ်လီၤ, တမၤယံာ်မၤနီၢ်လၢၤဘၣ်, ပကလဲၤလၢတၢ်တဲလီၤနီၤ. အဃိန့ၣ် တၢ်တဲအိၣ်ဝဲဒီးပျီ, ပှၤထီၣ်ပှၢ်သီအိၣ်ဝဲဒၣ်ခံဂၤ, ထီၣ်ပှၢ်သီခံဂၤန့ၣ် အဲၣ်လိာ်သးဂ့ၤမးနီၤ. အဲၣ်လိာ်သးဘျီ ပတဲယၤလဲၣ် နံၣ်ယံာ် အလါအါထီၣ်ဘျီ, အဝဲဒၣ်ထီၣ်ပှၢ်ဝံၤဘျီ ထီၣ်ဖိတဂၤ, ထီၣ်ဖိတဂၤဒီးအပိာ်ခွါကဒီး, ပိာ်ခွါကဒီးဘျီဒီး အဝဲန့ၣ် ထးထီၣ်ဖဲအဖိဖျဲၣ်ဝံၤန့ၣ် ဆိးက့လီၤအမါတဂၤ, ဆိးက့ ဆိးက့ဒီးဖးယံာ်ညါလံ, အဝၤန့ၣ် ဃုန့ၢ်အကသံၣ်လဲၤလၢ်လီၤ. ဃုလၢမတၤလဲၣ် မတၤဝၤတဲဂ့ၤဖဲလဲၣ်, ဟဲက့ၤကၠီန့ၢ်ဝဲ ဒီးဟဲက့ၤကၠီန့ၢ်နၤ တဘၣ်ဂီၢ်ဖီဒ့ဘၣ် တၢ်တဘျါဘၣ်. အဃိန့ၣ်ဒီး အဝဲန့ၣ်မါတဂၤန့ၣ်ဒီး မ့ၢ်လၢဖးကွၢ်ထံဒီး ယၢ်ကဖှိၣ်ဃးသံၣ်ဒီး ကဲတဖံချၢ ကဘှံးလဲၣ်ကဘှါလဲၣ်, အဝဲဂၤသးလီၤဘှံးလီၤတီၤယဲ တၢ်န့ၣ် မၤတဘၣ်က့ဘၣ်. တၢ်ပတဲယၤလဲၣ်, အဝၤတဂၤန့ၣ်ဒီး ဘၣ်လဲၤဖံးလဲၤမၤ ဘၣ်ကွၢ်ထွဲဒီးဟံၣ်ဖိဃီဖိ ဘၣ်ကွၢ်ထွဲဒီးအဖိ, အဃိန့ၣ်လီၤဘှံးကဲဃဲၤလီၤ. အဃိန့ၣ်အိၣ်မုၢ်တနံၤ, မုၢ်တနံၤန့ၣ် စးထီၣ်လၢ အဝဲဒၣ်တၢ်တဲဝဲဒၣ် စးထီၣ်လၢ အဖိအိၣ်ဝံၤန့ၣ် တမံဃုာ်ဒီးအမါနီတဘျီဘၣ်. တမံဃုာ်လၢၤဘၣ်အဃိန့ၣ် အဖိအိၣ်လၢအသီတသ့လၢၤဘၣ်မး. အဃိန့ၣ် တၢ်တဲဝဲဒၣ်ဒ်န့ၣ် ဘျီန့ၣ် အိၣ်တနံၤဒီး တၢ်အမါဂၤဆိးက့ အနံၣ်ယံာ်အလါအါဘျီ ပတဲလၢသးလီၤဘှံးလီၤတီၤဒီး ကစၢ်ကိးလီၤ ဆ့ၣ်နီၤလၢ တၢ်ဖးခိၣ် ဒီးအဖိခွါဧၢ, ဒီးအဖိခွါဂၤအိၣ် 5 နံၣ်လံဒီး, ဖိခွါဧၢ, နမိၢ်တဂၤအံၤတပှၢ် ဃုန့ၢ်အကသံၣ်ကသီမျိုးတဖၣ်မျိုး, မၤတၢ်ဘၣ်လဲၣ်လဲၣ် တၢ်ဘၣ်မၤဒ်လဲၣ် ဖိခွါနမိၢ်ဂၤအံၤ. အဖိခွါဒၣ်တဲတၢ်သ့လံမး, ဒီးပၢ်ဒီး ဒုးအီၣ်ဝဲလၢနထံၣ်န့ၣ်မး တဲဝဲ. အပၢ်ဂၤဃါထီၣ်အဖိ, ဝဲ ဝဲ ဖိသၣ်, မိၢ်ပၢ်န့ၣ် ပှၤဘၣ်တဲယၤန့ၣ်ဧါ တဲဝဲ. အဖိဂၤဆူလီၤအခိၣ်, တတဲလၢၤတၢ်နီတမံၤ. ဘျီဒီးအမါဂၤအိၣ်လၢ ဖးကွၢ်ထံန့ၣ် ဃဲမၤဖျါထီၣ်ကီးအမဲာ်သၣ်တစဲးဖိဒီးအမၤတပ့ၤ, တၢ်ဖိသၣ်တဲန့ၣ် တကနၣ်က့ဘၣ် တဲဝဲဒၣ် တဲတၢ်တကဲအါဒီးဆိးက့, တဲဝဲဒၣ်လၢ ဖိသၣ်တဲန့ၣ် တကနၣ်က့ဘၣ်နီၤ. တၢ်တဲတယုၢ်န့ၣ် အဝဲ တၢ်တဲဖုၣ်ကိာ်ဖိလီၤ. ယတၢ်အံၤ ဖုၣ်ဖိလီၤ. ဒီးတၢ်တဲတယုၢ်ဒီး ပတဲလၢကတၢၢ်ကူၣ်ဝဲဖဲ ခီဖျိသးလၢမုၢ်ဘှၢ်ယံၤန့ၣ် အဝဲန့ၣ် ဆိးက့ဒီး တမ့ၢ်တၢ်လၢအဂၤဒီး လီၢ်ခၢၤဒၣ်ဒ်အဖိတဲဝဲအသိးန့ၣ်, ဘျီလီၢ်ခံဘျီအပၢ်မံဃုာ်ဒီးအမိၢ်န့ၣ် အဖိတဲအါန့ၣ်ဝံၤဘျီ မံဃုာ်ဂဲၤထၢၣ်ပှ့ၤခိၣ်လုၢ်ထံပှၢ်, တၢ်ပိာ်မုၣ်ပှၢ်တဘ့ၣ်န့ၣ် ဂဲၤထၢၣ်ဖီတၢ်ဂီၤရၢ်နၤ အီၤဒၣ်ဒ်န့ၣ်ဟီဒီးယမါတဂၤဒၣ်, ပမ့ၢ်သ့ၣ်ညါဒီးဖးယံာ်လံ တဲဝဲတၢ်ဂ့ၢ်ဝဲန့ၣ်, ကိးညါလၢဖိတဂၤအံၤ တဲပျးက့ၤအပၢ်ဟီမး, တဲဝဲ တၢ်ဘျုးတၢ်ဖှိၣ်ဘၣ်လၢဖိတဂၤဟီမး တဲဝဲ, မ့တမ့ၢ်ဘၣ်ဒီး ပှၤဘၣ်ဃုကသံၣ်ဘိဒီးတၢ်ဆိကမိၣ်ဆိကမးသူၣ်လီၤဘှံးသးလီၤတီၤလၢ တဲဝဲ. အဃိန့ၣ်ဒီး အဝဲန့ၣ် ပတၢ်တဲဖိတယုၢ်ကတၢၢ်ကွံာ်ဝဲဒၣ်ဖဲန့ၣ်လီၤအဃိန့ၣ်, တၢ်ဘျုးဒိၣ်မးလၢသုဒိကနၣ်နီၤ, သုဟ့ၣ်ဂံၢ်ဘါပှၤ, မ်သုကအိၣ်ဆူၣ်အိၣ်ချ့, သုဝံသးညီဒီးသုဟံၣ်ဖိဃီဖိ, အဝဲန့ၣ်မ့ၢ်ယတၢ်ဆၢမုၢ်လၢ်န့ၣ်လီၤ. တၢ်ဘျုးဘၣ်ပှၤကိးဂၤဒဲးနီၤ.